စံးဘျုးက့ၤကစၢ်ယွၤလၢဟ့ၣ်က့ၤပှၤတၢ်ခွဲးတၢ်ယာ်တၢ်ဆါလၢအဂ့ၤ, လၢပအိၣ်မူဘၣ်ဒံးလၢပှၢ်မူကျါအဃိန့ၣ်လီၤ. မ်ယွၤလၢ အဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. ဆၢဂ့ၤဆၢဝါက့ၤ တၢ်အိၣ်ဖှိၣ်လၢမၤ 20 နံၣ် Jubilee, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်ဃူတၢ်ဖိး ကလီၤဘၣ်လၢသုဝဲလိၤပှၤတထူၣ်ထီၣ်တက့ၢ်. ပစံးဘျုးက့ၤကစၢ်ယွၤလၢ တၢ်အိၣ်ဖှိၣ် motto ယွၤန့ၣ်ဂ့ၤဝဲ, ကစၢ်ယွၤန့ၣ်ဂ့ၤဝဲလၢယဂီၢ် လၢနဂီၢ် လၢပဝဲကိးဂၤဒဲးဘၣ်. ပတဲလၢအဂ့ၤတလၢာ်ဘၣ်. ဒ်လံာ်ထါဒီးလံာ်တဲ, ပတဲလၢအဂ့ၤတလၢာ်, ကစၢ်ယွၤန့ၣ်ဆိကမိၣ်တၢ်လၢပဂီၢ်ထီဘိလီၤ. အဃိန့ၣ် ပဘၣ်စံးထီၣ်ပတြၢၤအီၤ, တၢ်လၢတၢ်စံးထီၣ်ပတြၢၤန့ၣ်မ့ၢ်ယွၤအတၢ်, ပဘၣ်စံးဘျုးက့ၤအီၤ, ပဘၣ်မၤလၤကပီၤအီၤ, မ့ၢ်ယွၤအတၢ်လၢပဘၣ်စံးထီၣ်ပတြၢၤ စံးဘျုးစံးဖှိၣ်မၤလၤကပီၤန့ၣ် မ့ၢ်ယွၤအတၢ်ဒိၣ်လီၤ. အဃိန့ၣ် ယွၤန့ၣ်ဂ့ၤဝဲလၢပဂီၢ်, ဂ့ၤဝဲလၢပဂီၢ်ဒ်လဲၣ်န့ၣ်, အဲၣ်ဒိးဆိကမိၣ်, လီၤဆီဒၣ်တၢ်လၢပဝဲလၢပအိၣ်လၢဒဲကဝီၤ, ယွၤန့ၣ်ဂ့ၤဝဲလၢပကဲထီၣ်ပှၤဘၣ်ကီဘၣ်ခဲ. ပှၤတနီၤနီၤတဲလၢတၢ်ပှၤဘၣ်ကီဘၣ်ခဲန့ၣ် တမုာ်ဘၣ်. တၢ်လၢပှၤဘၣ်ကီဘၣ်ခဲန့ၣ် မ့တမ့ၢ်အိၣ်လၢပစိၤဖဲလဲၣ်. ပှၤဘၣ်ကီဘၣ်ခဲန့ၣ်အိၣ်ဒၣ်လၢကစၢ်ယ့ၣ်ၡူးခရံာ်အစိၤလီၤ. နကွၢ်ဖဲလံာ်မးသဲအဆၢဒိၣ် 2 အဆၢဖိ 13, 22, 23, ကစၢ်ယ့ၣ်ၡူးခရံာ်လၢပစူၢ်က့ၤနာ်က့ၤအီၤတဂၤန့ၣ် အဝဲကဲထီၣ်ပှၤဘၣ်ကီဘၣ်ခဲ လၢအိၣ်လၢကီၢ်အဲၤကူပတူး, ဝံၤဒီးလၢခံန့ၣ် ဟဲက့ၤကဒါလၢကၤလံၤလါ, လၢခံကတၢၢ်န့ၣ် လၢနစၤရ့း. အဃိန့ၣ် ပကဲထီၣ်ပှၤဘၣ်ကီဘၣ်ခဲန့ၣ် လၢအလီၢ်ခံလီၤ. အဝဲလၢပမဲာ်ညါန့ၣ်ဒံး, အဝဲလဲၤခီဖျိ, အဝဲလဲၤထံၣ်ဘၣ်တၢ် ကွၢ်ဆၢၣ်မဲာ်တၢ် ဟ့ၣ်တၢ်အပှ့ၤ, ပဝဲန့ၣ်ပကဲထီၣ်လၢခံလီၤ. ခီဖျိလၢ ဒုၣ်ဒါတၢ်ဟူးတၢ်ဂဲၤ တၢ်ဒုးတၢ်ယၤ, ထံဒိၣ်ခိၣ်ယွၤ, န့ဆၢၣ်ခိၣ်ဃၢၤ, တၢ်ဆူးတၢ်ဆါ, ကစၢၢ်မ့ၣ်အူပိာ်ဖး, အဃိပကဲထီၣ်ပှၤဘၣ်ကီဘၣ်ခဲ, တမ့ၢ်တၢ်လီၢ်ကမျၢၢ်ကမၣ်. အဃိန့ၣ် ယွၤန့ၣ်ဂ့ၤဝဲလၢနဂီၢ်လၢယဂီၢ်, လၢပကဲထီၣ်ပှၤဘၣ်ကီဘၣ်ခဲန့ၣ်, လၢကစၢ်ယ့ၣ်ၡူးခရံာ်န့ၣ် ဟ့ၣ်ဆိတၢ်အပှ့ၤလီၤ. ခံမံၤတမံၤ, ယွၤန့ၣ်ဂ့ၤဝဲလၢ ပအိၣ်ဘၣ်လၢ refugee camp, တၢ်ကတိၤ shelter temporary တစိၤတလီၢ်, ပအိၣ်ဘၣ်လၢဒဲကဝီၤပူၤန့ၣ် တမ့ၢ်တသီခံသီလၢၤဘၣ်. ပကွၢ်ကဒါက့ၤန့ၣ် အိၣ်နံၣ်လၢ 40, 50, ယဲမးယအိၣ်နံၣ် 30 ဘျဲၣ်လံ. အဃိန့ၣ် မ့ၢ်တၢ်လီၤလး, အိၣ်မုာ်မး, ပှၤတနီၤန့ၣ်အိၣ်ဝဲတမုာ်ဘၣ် ကကစွါ, ယလဲၤလၢကီၢ်အီစထြ့လယါ, ယလဲၤထံၣ်သးလၢ Doctor ဒိၣ်စ့, အဝဲတဲယၤ, နကြၢးဟဲအိၣ်လၢကီၢ်ချၢနၤအံၤ, ယတဲအီၤယအိၣ်တသ့ဘၣ်, ယဖိယမါဒ်အိၣ်ဒၣ်, ယဘၣ်အိၣ်လၢကီၢ်ချၢ ဘၣ်မနုၤယတဲဘၣ်မနုၤ, နၤန့ၣ်ပှၤသ့ၣ်ညါနၤအါ, ယတဲယဘၣ်အိၣ်လၢကီၢ်ချၢဘၣ်မနုၤ, ဖိလံၤလၢဟဲမၤလိတၢ်န့ၣ်, ပှၤတစိၤလဲၤဝဲ ပှၤတစိၤဟဲဝဲလီၤ. ပှၤလၢဟဲလၢခံန့ၣ် တနၢ်ပၢၢ်တၢ်အိၣ်သးဘၣ်. အဃိယမူဒါလၢယကဘၣ်အိၣ်လီၤ. ယမံတအိၣ်ဒုးတတီၤအိၣ်လီၤလၢမုၣ်ကီၤလံၢ်စုလၢာ်လီၤ. တၢ်အိၣ်သးယသ့ၣ်ညါ ထဲယအိၣ်ယတဲယဃါယကလၤယဒူဘၣ်တကျၢၤဒံးဘၣ်. နမ့ၢ်တဃါလံလီၤ, လီၤမးလၢာ်. လၢလံာ်စီဆှံကၠိန့ၣ် ယသိၣ်လိဘျဲၣ်ဘျီဘျီလံ, လၢကစူၢ်ကတ့ၢ်အသနံၣ်သနၢၣ်အသဒဲးသဒီအကလါတၢ်ကူၣ် detail ကိးလီၤဝဲလၢ detail အသေးစိတ် တဂီၤညါကဟဲဘါယွၤမးမၢခံလီၤ, မ့ၢ်တမၤလိန့ၢ်တၢ်ဘၣ်, တၢ်ဖိသရၣ်တၢ်ဖိသရၣ်, နဟဲဘါလၢတၢ်ခံးတၢ်နၤနမၤဘၣ်လီၤ. အဃိန့ၣ် အဝဲလိၣ်ဒံး ဘၣ်သိၣ်ဒံး, အဃိန့ၣ် မၤလိန့ၢ်တၢ်ဝဲန့ၣ် တန့ၢ်လၢၤနီတဘျီ. အဃိန့ၣ် ပမ့ၢ်တဲန့ၣ် ယွၤန့ၣ်ဂ့ၤဝဲလၢ ပကဲထီၣ်ဘၣ်ပှၤဘၣ်ကီဘၣ်ခဲလၢဒဲကဝီၤပူၤ, တၢ်လၢတၢ်အိၣ်ကဒုလၢဒဲကဝီၤပူၤ တမ့ၢ်ဖဲပဆၢကတီၢ်ခဲဘၣ်. ပကွၢ်ဖဲလံာ်စီၤမိၤၡ့အစိၤ, စီၤယိၤၡူအစိၤန့ၣ်ဖဲ ယဲၢ်မိၤၡ့အဆၢဒိၣ် 4 အဆၢ 41, 43, ယဲၢ်မိၤၡ့ 19, 4, 5, ယိၤၡူ 20 အဆၢ 7, 8. အဃိန့ၣ် ကစၢ်ယွၤကတဲာ်ကတီၤလီၤဆီဒၣ်ဝ့ၢ်တၢ်ပူၤဖျဲး, ပှၤလၢလဲၤအိၣ်ကဒုလၢဝ့ၢ်တၢ်ပူၤဖျဲးန့ၣ် တၢ်ကီတၢ်ခဲတအိၣ်ဘၣ်. ကစၢ်ယွၤဃုကယာ်အီၤလီၤတံၢ်လီၤဆဲးလီၤ. အခဲကဝဲစ့ၢ်ကီးပအိၣ်လၢတၢ်ပူၤဖျဲး လၢဟီၣ်ခိၣ်ဒီဘ့ၣ်အတၢ်ဃုကယာ် UN, United Nations တၢ်ဝဲလီၤလး, ပှၤတနီၤနီၤန့ၣ် တပာ်သူၣ်ပာ်သး, မၤကယ လဲၤလၢမုၢ်ယိာ်န့ၣ်, ပကတိၤသကိးတၢ်ဒီးသရၣ်ဂၤဒ်အံၤ, ယိၤခံဂၤတပာ်ကဲ ပှၤဒဲကဝီၤဖိအဃိန့ၣ်, ပှၤဟံးန့ၢ်ရ့, ဒီးပှၤထံၣ်လိာ်က့ၤအတၢ်မၤ, စးထီၣ်ဖဲန့ၣ်ပျံၤတၢ်လီၤ. အဃိန့ၣ် သုတမ့ၢ်တီဒံးတၢ်စံးဘၣ်. ပတမ့ၢ်တီဒံးတၢ်စံးဘၣ်. ဖဲအိၣ်လၢဒဲကဝီၤန့ၣ် တဘၣ်ဆိကမိၣ်ဆံးလိာ်သးဒံး, ထံၣ်ဆံးလိာ်သးဒံး, ကွၢ်ဆံးလိာ်သးဒံး. ပအိၣ်ဒီးပခွဲးပယာ်လၢလၢပှဲၤပှဲၤလီၤ. မ်ပသူတသ့ တၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလီၤ. ပှၤကဟဲမၤဒ်ဆၣ်ဖိကီၢ်ဖိ ကျီၢ်ဖိပနီၣ်န့ၣ်ကသ့ဧါ. တၢ်ခွဲးတၢ်ယာ်အိၣ်ဒီးပှၤ, ပဘၣ်နၢ်ပၢၢ်ပတၢ်ခွဲးတၢ်ယာ်. နကမၤတၢ်နဘၣ်လဲၤတဲမ့ၢ်တၢ်, ပှၤဘၣ်မူဘၣ်ဒါခိၣ်နၢ်, တမ့ၢ်တၢ်လၢနကဘၣ်ဟးတဲအီၤခဲလၢာ်ခဲဆ့လဲၣ်. အဃိန့ၣ်တၢ်လၢပမၤသ့ပဘၣ်မၤ, အိၣ်လၢဒဲကဝီၤစ့ၢ်ပတၢ်ခွဲးတၢ်ယာ်အိၣ်ဒီဒူၣ်, နလဲၤကွၢ်လၢခဲလၢမဲာ်လးဒဲကဝီၤမး, ဒဲကဝီၤခဲလၢာ်ခဲဆ့အဒိၣ်ကတၢၢ်လီၤ. ပှၤဘီလီၤစံၣ်အိၣ်ထဲသိၣ်မိလီၤ, အိၣ်ထဲ concrete လီၤ. သူၣ်ထီၣ်သရိာ်စိမိၤန့ၣ် လီၤဘီလၢကကွဲၢ်ဝဲ, အန့ၣ်ဒဲကဝီၤပူၤ temporary shelter တလီၤလး, ယွၤန့ၣ်တဂ့ၤဧါ. အဃိန့ၣ်ကစၢ်ယွၤဂ့ၤလၢပဂီၢ် လၢနဂီၢ်လၢယဂီၢ်, ပမ့ၢ်ကဲထီၣ်ပှၤဘၣ်ကီဘၣ်ခဲ ပဘၣ်အိၣ်လၢဒဲကဝီၤန့ၣ်, ကစၢ်ယွၤပာ်ဘံၣ်ပာ်ဘၢပှၤ, မ့ၢ်ကစၢ်ယွၤအတၢ်တိာ်, မ့ၢ်ကစၢ်အတၢ်သုးတၢ်ကျဲၤအဃိန့ၣ်, ပတစံးထီၣ်ပတြၢၤယွၤ ပတစံးဘျုးယွၤပအိၣ်တကဲဘၣ်. တၢ်ဆူမဲာ်ညါတခါန့ၣ်, ယွၤန့ၣ်ဂ့ၤဝဲလၢ အိၣ်လၢဒဲကဝီၤပူၤနၢ်ကလါ ပအိၣ်ဒီးလံာ်စီဆှံကၠိ ကၠိအိၣ်တဘျုးဖျၢၣ်, KKBC ကရၢပှၤလံာ်စီဆှံကၠိ, ဒီးကရူၢ်ကဝီၤကၠိအါမး, လံာ်စီဆှံကၠိန့ၣ်မ့ၢ်ကစၢ်အတၢ်တိာ်လီၤ. လၢပကမၤတၢ်သးခုကစီၣ်အဂီၢ်လီၤ. အဃိန့ၣ် ကစၢ်ဟဲပာ်လီၤပှၤလၢ ပကတဲာ်ကတီၤသးလၢပကမၤတၢ်သးခုကစီၣ်မ့ၢ်ယွၤအတၢ်တိာ်လီၤ. တမ့ၢ်ပဟးကမှံဘၣ်. အဃိသတးဒီး ဒုးသ့ၣ်နီၣ်ထီၣ်က့ၤလၢ ပသရၣ်ဒိၣ် generally လၢလံာ်စီဆှံကၠိအဆိကတၢၢ်, မုၢ်တနံၤန့ၣ် ပကရၢမိၢ်ဝၤလံာ်စီဆှံကၠိဒီးကရူၢ်ကဝီၤကၠိတဖၣ် ကမၤတၢ်သးခုကစီၣ်လၢဟီၣ်ခိၣ်ဒီဘ့ၣ်ညါလီၤ. ကမၤတၢ်သးခုကစီၣ် ကလီၤဝါဒၣ် နတၢ်န့ၣ်တသ့ဘၣ်, တသ့ဘၣ်လံတက့ၢ်ဘၣ်. နမ့ၢ်ကွၢ်လၢပှၤဟီၣ်ခိၣ်ဖိမဲာ်န့ၣ် ကသ့ဧါ. တသ့ဘၣ်. န ID card ဒိၣ်, ဘၣ်ပၠးဆိဒိၣ်, မၤပိာ်တ့ၢ်ဒိၣ်ဘၣ်, passport ဒိၣ်, visa ဒိၣ်, နစံးအီၤဒိၣ် နကလဲၤလီၤ. နဘၣ်အိၣ်လၢဆီသုးပူၤ ကိးမုၢ်နံၤကိးမုၢ်နံၤ, လၢဆီသုးပူၤအနံၣ်လၢပနၢ်ဟူတၢ်ကတိၤန့ၣ် တဘၣ်ဟးထီၣ်တၢ်ချၢဘၣ်. ပှၤတမှံၤကဟဲ, ခိၣ်နၢ်ကဟဲ, ပှၤဘၣ်မူဒါကဟဲ, နအိၣ်လၢဆီသုးပူၤ နဟးဂဲၤန့ၣ်ဧါ, တၢ်ဝဲတဘၣ်ဟးထီၣ်တၢ်ချၢ, အိၣ်လၢယနၢ်ပူၤ အနံၣ် 30 ဘျဲၣ် တလီၤမၢ်တဂ့ၤ. ပလၢကစၢ်ယွၤယဘၣ်တၢ်သ့ၣ်ညါတၢ်ပသ့, ကူၣ်သ့ဒ်ဂုၢ် ကဆီဒ်ထိၣ်လွံၢ်, ပာ်နသးတီကဲဆိတဂ့ၤ, ပာ်နသးကူၣ်တၢ်သ့ကဲဆိတဂ့ၤ, လဲၤတၢ်လၢတၢ်ကူၣ်သ့ လၢပှၤအိၣ်လၢခိမဲာ်ညါ, ကစၢ်ယွၤဟ့ၣ်ပှၤတၢ်ကူၣ်သ့ guideline အိၣ်ဒီဒူၣ်လီၤ. ပမၤလိကစၢ်အဂ့ၤဒီး ပသ့ၣ်ညါထီၣ်က့ၤ ပထံၣ်ထီၣ်က့ၤကျဲအိၣ်ဒီဒူၣ်လီၤ. အဃိန့ၣ် ပဟဲမၤလိကစၢ်အဂ့ၤန့ၣ် တမ့ၢ်ပဟဲမၤလိကလီကလီ လၢပကပၢၢ်ထံပၢၢ်ဖိ ပကသ့ၣ်ညါ ပကမၤစၢၤက့ၤပဒီပုၢ်ဝဲၢ်လၢ တနၢ်ပၢၢ်တသ့ၣ်ညါတၢ်န့ၣ် မ့ၢ်ကစၢ်အတၢ်တိာ်လီၤ. ပမဲာ်ကပီၤတၢ်န့ၣ် ခီဖျိတၢ်သးခုကစီၣ်လီၤ. မ့တမ့ၢ်လၢတၢ်သးခုကစီၣ် ပမဲာ်ကပီၤတၢ် ပဒိးန့ၢ်ဘၣ်တၢ်သးခုကစီၣ်လၢကီၢ်အမဲရကၤ ခီဖျိသရၣ်ယူဒၤသၣ်, ပပှၤကလုာ်လၢကဲထီၣ်က့ၤခရံာ်ဖိဆိသ့ၣ် ဖုကိၣ်သၣ်ဘျုး, ဖုကိၣ်သၣ်ဘျုးန့ၣ် မ့ၢ်ပှၤလၢအဲၣ်ပှၤကလုာ်, တနံၤန့ၣ် ယကနၣ်တၢ်ကစီၣ်လၢ တၢ်လီၢ်တၢ်ပတဂၤဃီသရၣ်မုၣ်တတဲဒ် တၢ်လၢဖုကိၣ်သၣ်ဘျုးန့ၣ် တပိာ်ကျဲပိာ်ကျိၤဘၣ်. သရၣ်မုၣ်တဂၤအံၤ မံအိၣ်ဖဲယကဘၣ်ယတဲအီၤ, ပှၤပိာ်ကျဲတပိာ်ကျဲယဆိကမိၣ်ကွၢ်ဒီး ဃိထံက့ၤတၢ်စူၢ်တဲစိၤဒီး ကစၢ်ယွၤသူအဝဲလၢယွၤအလၤကပီၤန့ၣ် မ့ၢ်ယွၤအတၢ်တိာ်လီၤ. အဃိန့ၣ် ပသ့ၣ်ညါလီၤ. လံာ်စီဆှံကၠိန့ၣ် တမ့ၢ်ကၠိမုၢ်ဆ့ၣ်မုၢ်ဂီၤ ဒိၣ်ထီၣ်ခိၣ်နၢ်, အခဲန့ၣ် ပှၤဖျိထီၣ်လၢ KBC လံာ်စီဆှံကၠိကျဲဝဲန့ၣ် အိၣ်လၢ 2000 ကးလံ. ခဲန့ၣ်ရၤလီၤသးလၢဟီၣ်ခိၣ်ဒီဘ့ၣ် မုၢ်ဂၤတနံၤ, တၢ်ဝဲန့ၣ် နမံမီၢ်က့ၤ နဆိကမိၣ် နဆိကမိၣ်လီၤ. ကစၢ်ယွၤမၤတၢ်, ကစၢ်ယွၤမၤတၢ်သ့လၢတၢ်လီၢ်ကိးပူၤ, ယွၤမၤတၢ်သ့, မၤတၢ်လၢအဆၢကတီၢ်ဒီးအလၤကပီၤအကျါန့ၣ် မ့ၢ်တၢ်တိာ်အဃိမၤဝဲ, ခဲပှၤဖျိထီၣ်သ့ၣ်တဖၣ်န့ၣ် နကွၢ်ဘၣ် လၢအမဲရကၤ, လၢ Canada, Australia, Norway, Sweden, Denmark, UK, New Zealand, Korea ကီၢ်, ကီၢ်ကၠီၣ်တဲၣ်, သုးက့ကီၢ်ရ့ၣ်ကီၢ်ဆၣ် လၢဒဲကဝီၤပူၤအိၣ်လၢ နဟးကီၢ်, ပိာ်ကမ့ၢ်လွဲဝဲတလၢ အဃိန့ၣ်ကစၢ်ယွၤမၤတၢ် လၢလံာ်စီဆှံကၠိန့ၣ် လၢပှၤကသ့ၣ်ညါက့ၤတၢ်မ့ၢ်တၢ်တီအဂီၢ်လီၤ. ဒုးသ့ၣ်နီၣ်ထီၣ်က့ၤလၢယပှၤကၠိဖိတဂၤ, အဝဲဟဲလီၤစၢၤလၢမိၢ်လူပၢ်လီၤ. အဝဲမၤလိတၢ်အတီၤ 10 ဝံၤန့ၣ် အဲၣ်ဒိးဟဲထီၣ်လံာ်စီဆှံကၠိ အဝဲတဲဘၣ်မိၢ်မိၢ် ယကဟဲထီၣ်လံာ်စီဆှံကၠိ, အမိၢ်န့ၣ် ပှၤဘါသီခါန့ၣ် အမိၢ်တဲ နတဘၣ်လဲၤဘၣ်, ပှၤယူၤထံ, ပှၤဘါယွၤအကၠိ, နတဘၣ်လဲၤဘၣ်. အဖိန့ၣ်မၤလိဘၣ်တၢ်သ့ၣ်ညါလီၤ. မ့ၢ်တဲမိၢ် ယကလဲၤလၢ Bible School အီၤ, အမိၢ်တဲ မ့မ့ၢ် Bible School နလဲၤသ့မး, လံာ်စီဆှံကၠိနတဘၣ်လဲၤဘၣ်. အဃိန့ၣ် တၢ်ဖးနး, အဃိန့ၣ် Bible School လဲၤသ့, လံာ်စီဆှံကၠိလဲၤတသ့. အဃိန့ၣ် ကတိၤဒိတဲဝဲ, ပှၤလၢတမၤလိဘၣ်တၢ်န့ၣ် နာ်တၢ်ကတိၤကိးထံၣ်န့ၣ်လီၤ. နစူၢ်, နတဲကဒံတဲတၢ်နပိာ်လီၤခံလီၤ. အဃိန့ၣ် တၢ်လၢယအဲၣ်ဒိးဖိမုၣ်ဖိခွါသူၣ်စၢ်သးဘီၣ်လၢတၢ်န့ၣ် မၤလိတၢ်ဆူၣ်ဆူၣ်တက့ၢ်. မၤလိတၢ်, နမ့ၢ်တမၤလိတၢ်န့ၣ် နလိၣ်လၢပှၤလီၢ်ခံ, နဘၣ်ကဲဒၣ်ပှၤအပျဲၢ်လီၤ, နဘၣ်ကဲဒၣ်ပှၤအကုၢ်လီၤ. ပမ့ၢ်တဲနဘၣ်ကဲအခွ့ဝံၤစၢ်, ပှၤမ့ၢ်ဘူၣ်လီၤနစၢ်မနကီၢ်ဘၣ်. အဃိန့ၣ် မံနဝဲထဲန့ၣ်ဘၣ်လံ, ဂဲၤဆၢထၢၣ်ပှ့ၤကလုာ်တံၢ်, တၢ်သိၣ်ပှၤဒိၣ်လဲၣ်, တၢ်သီပှၤဒိၣ်လဲၣ်, အိၣ်ဒ်အံၤဒ်လီၤတီၤထၢ အိၣ်ဒီးပမိၢ်ပၢ်ခိၣ်နၢ်သရၣ်သမါ လၢကၢပှ့ၤကၢကလုာ် လၢအိၣ်ဒီးကံၢ်စီသ့ၣ်တဖၣ်န့ၣ် လဲၤသရၣ်ပှၤအါမးလံ. မ့ၢ်ဒ်သိးပဝဲကဲပကဲလၢပှၤခိၣ်နၢ်န့ၣ်လၢ ပမ့ၢ်တဲလၢ ခ့ပျဲၢ်လီၤ. လၢတၢ်ဟးဂီၤမးပကဲလီၤခိၣ်နၢ်, ယၤန့ၣ် ကဲလီၤဆၢကတီၢ်လၢ တၢ်တဘၣ်ဘျီဘၣ်ဒါဘၣ်ကဲခိၣ်နၢ်, ဘၣ်ဃးဒၣ် ဘၣ်ဒူဒၣ် ဘၣ်ကလးဒၣ် ဘၣ်အိၣ်ဖဲ, ဒ်ယိၤကဲ ပှၤကညီတဲ လၢကၠိတဲ အိၣ်ဖဲ ဘၣ်အိၣ်ဖဲ, နအိၣ်ဖဲတဘျီမ့ၢ်တကျၢၤန့ၣ်, နမ့ၢ်တအိၣ်ဖဲဒီး က့ၤပိာ်မဲအီၤလၢခံလီၤ. အဝဲလီၤတံၢ်လီၤ. အဃိန့ၣ် လံာ်စီဆှံကၠိန့ၣ် မ့ၢ်ကၠိတဖျၢၣ်လၢ မၤကတီၤက့ၤ မၤကပီၤက့ၤပှၤမဲာ်သးနါသး အဃိသတး အမ့ၢ်တၢ်စံးဘျုးလီၤ. ဆူညါတခါန့ၣ် ယွၤန့ၣ်ဂ့ၤဝဲလၢ အိၣ်လၢဒဲကဝီၤနာ်က့ဒီး ပမၤဘၣ်တၢ်သးခုကစီၣ်, ပမၤဘၣ်တၢ်သးခုကစီၣ် မ့ၢ်တၢ်ဆိၣ်ဂ့ၤလီၤ. ပမ့ၢ်ကွၢ် ဖဲလံာ်ယိၤၡူ အဆၢဒိၣ် 1 အဆၢဖိ 3, ယဟိၤၡ့ 11:29, ခီၣ်ညါသးလၢနယီၢ်န့ၣ်မ့ၢ်နတၢ်, ယိၤၡူ 1:3, ယဟိၤၡ့ 11:29, ယဟိၤၡ့ 19 ဆၢဖိ 5, ဟီၣ်ခိၣ်ဒီဘ့ၣ်န့ၣ်မ့ၢ်ယတၢ်လီၤ. ပဘါယွၤပပၢ်ကစၢ်, ပမ့ၢ်ဖိ, ပမ့ၢ်ဒူၣ်ထၢဖိ, ပမ့ၢ်ယွၤပှၤဂီၢ်မုၢ်, ပမ့ၢ်ယွၤပှၤစီဆှံ, မ့မ့ၢ်ပပၢ်တၢ်ဒီးဝဲ ပကဲဖိဒီး ခီၣ်ညါသးလၢပယီၢ်တမ့ၢ်ပတၢ် ဒိးနပျံၤယၤ. အဃိန့ၣ်မုၢ်ကဲန့ၣ် ပှၤလၢသ့ၣ်ညါတၢ်ခွဲးတၢ်န့ၣ် သူၣ်ထီၣ်ဘှီထီၣ်ကရူၢ်ကနၣ်လီၤ. တၢ်လၢတၢ်ခွဲးတၢ်န့ၣ် တအိၣ်ခံဘျီ အိၣ်တဘျီ အခဲပညီနုၢ်တမှံၤ တၢ်လီၢ်ခံန့ၣ် အီၣ်ပှၤတမှံၤကီၢ်လီၤ. အခဲယဲဒၣ်ယဟဲဝံၤလၢယက့ၤလီၤ အီၣ်ပှၤတမှံၤလီၤ. မ့ၢ်အိၣ်ဖဲမဲာ်စ့ပှၤတမှံၤလီၤ ဟီၣ်ခိၣ်တဘ့ၣ်ကျါပှၤတမှံၤကီၢ်လီၤ. အဃိသတးဒီး ပှၤလၢသ့ၣ်ညါတၢ်ခွဲးတၢ်န့ၣ် သူၣ်ထီၣ်သရိာ်ကနၣ်လီၤ. အခဲအံၤန့ၣ်လဲၤကွၢ်လၢ ဒဲကဝီၤမဲာ်လး သူၣ်ထီၣ်သရိာ်လီၤစ့လၢကကွဲၢ်န့ၣ် ဃံလၤမး တဂၤဒုးနဲၣ်သုတဂၤဒုးလီၤ. နကွၢ်က့ၤအစံၣ်ထဲထးဝါဒီး အဃိန့ၣ် ဒီပုၢ်ဝဲၢ်ဖိန့ၣ်လၢအိၣ်လၢမဲာ်စ့ဒံးဧၢ, စီၤမဲာ်စီၤနါ, မၤဂ့ၤထီၣ် တၢ်လၢသရိာ်စိမိၤန့ၣ်မ့ၢ်ယွၤတၢ်လုၢ်ဟံၣ်, လၢပှၤကဟဲဘူၣ်ထီၣ်ဘါထီၣ် စံးထီၣ်ပတြၢၤယွၤ မၤလၤကပီၤစဲန့ၣ် မ့ၢ်တၢ်လၢပဘၣ်ပတၢ်လီၤ. သုတမ့ၢ်လၢတၢ်သူၣ်ထီၣ်စီဃာ်, စီသုး, စီဒဲး ကစဲးကစီၣ်ဂ့ၤ, သုးအီၤဃံဃံလၤလၤ, ပဟဲဘူၣ်ထီၣ်ဘါယွၤန့ၣ် မ့ၢ်တၢ်လၢပဘၣ်ပတၢ်, အဃိပအိၣ်လၢဒဲကဝီၤန့ၣ် ပမၤဘၣ်တၢ်သးခုကစီၣ်, ဘၣ်မနုၤအဃိန့ၣ် ပှၤဟဲဃ့ၢ်မှံဟးဖျိး လၢတၢ်လီၢ်အါတီၤအါပူၤ, နမ့ၢ်ဘၣ်ဟးတၢ်လီၢ်တတီၤတီၤန့ၣ်တညီဘၣ်. အဃိန့ၣ် ကစၢ်ယွၤစံးဘျုးပှၤ လၢပဟဲလၢဒဲကဝီၤဒီး ပမၤဘၣ်တၢ်သးခုကစီၣ် ပှၤကဲထီၣ်အပျဲၢ်ဘီၣ်လၢအကလး တၢ်အိၣ်ဖှိၣ်အါမး, အဃိန့ၣ်ပဘၣ်စံးဘျုးကစၢ်ယွၤ, အဃိန့ၣ်ကစၢ်ယွၤမၤတၢ်လၢ ပမ့ၢ်အိၣ်လၢဒဲကဝီၤပူၤန့ၣ်ဒီး ပမၤဘၣ်တၢ်သးခုကစီၣ်န့ၣ် ပဘၣ်စံးဘျုးယွၤလီၤ. အဃိန့ၣ်ယွၤန့ၣ်ဂ့ၤဝဲ လၢနဂီၢ် လၢယဂီၢ် လၢပဝဲကိးဂၤဒဲးအဂီၢ်လီၤ. အဃိန့ၣ် ပသးခုဒိၣ်မးလၢ ပဟဲသးခုဃုာ်ဒီး ဒီပုၢ်ဝဲၢ်လၢမၤ Jubilee 20 နံၣ်အဃိလီၤ. ဒ်န့ၣ်အသိး တၢ်လၢတၢ်မၤ Jubilee အဝဲန့ၣ် ဒ်သ့ၣ်နီၣ်ထီၣ်က့ၤပှၤလၢ ပှၤယူဒၤဖိသ့ၣ်တဖၣ် အူကွဲး, ဒီးအူကွဲးဒီးတၢ်လၢပိာ်ထွဲလီၢ်ခံန့ၣ် မ့ၢ်တၢ်လၢမၤဝဲမနုၤလဲၣ်, ပျၢ်ဖျဲးကုၢ်သ့ၣ်တဖၣ်, ဒီးပှၤလၢအအိၣ်ဒီးဒ့ၣ်ကမၢ်သ့ၣ်တဖၣ်, ခီန့ၣ်တၢ်လၢတပာ်ဖျါဘၣ်သ့ၣ်တဖၣ်န့ၣ် ပျၢ်ဖျဲးကွံာ်ဝဲ, ပျဲပျၢ်လီၤကွံာ်ခဲလၢာ်သ့ၣ်. အဃိန့ၣ် တၢ်ခွဲးတၢ်ယာ်သ့ၣ်တဖၣ်န့ၣ် တအိၣ်ခံဘျီဘၣ်. ဆၢဆၢမးအိၣ်တဘျီလီၤ. အခဲလၢဝဲပမၤနံၣ်ထူၣ်ဖျဲးဝဲန့ၣ် 25 နံၣ်တဘျီ, အနံၣ် 50 တဘျီ, 75 နံၣ်တဘျီ, အနံၣ် 50 အနံၣ် 100 တဘျီ. အဃိန့ၣ် တၢ်အိၣ်ဖှိၣ်ဒီးကရူၢ်ကဝီၤမၤတၢ်တဂၤဒီးတဂၤတသ့ဘၣ်. တၢ်အိၣ်ဖှိၣ်တနီၤနီၤမၤဝဲ နံၣ်ထူၣ်ဖျဲးလၢပျဲပျၢ်ကွံာ် တၢ်အိၣ်ဖှိၣ်တၢ်မူၤတၢ်ရၢ် ဒ်သိး တၢ်ဆီဟံၣ်ဆီဃီလၢတပာ်ဖျါဘၣ်လၢ အဝဲတမၤပာ်ဖျါသးက့ၤ ပထံၣ်ဘၣ်ဒီး ခီဖျိလၢဖိလံၤတနီၤနီၤအိၣ်လၢတၢ်ချၢအံၤအဃိဒီး ခီဖျိလၢတၢ်တူၢ်လိာ်မုာ်က့ၤဒီး အဝဲပာ်သးခု အသးမုာ်ဘၣ်မနုၤ တၢ်ရ့လိာ်သးဒီးပူၤစီဆှံန့ၣ် စီဆှံလိာ်သးဖးယံာ်အဃိန့ၣ် အဝဲသ့ၣ်တုၤလၢတၢ်တူၢ်လိာ်မုာ်ဝဲန့ၣ် အဝဲသ့ၣ်သးခုသးမုာ် အဃိန့ၣ် တၢ်မၤနံၣ်ဖျၢၣ်ဆၢ တၢ်စံးဘျုးယွၤလၢ Jubilee န့ၣ် မ့ၢ်ဒၣ်ပထံၣ်လၢကစၢ်ယွၤဆှၢပှၤလီၤ. ပလဲၤဒၣ်တၢ်တသ့ဘၣ်. ပှၤကညီအထွဲဒၣ် ယွၤဒုးထွဲန့ၣ် ပှၤကညီန့ၣ် ပလဲၤတၢ်တသ့လီၤ. ပလဲၤတၢ်လၢကစၢ်ယွၤလီၤ. အိၣ်ဒ်သိးဒီး ပတၢ်မ့ၢ်ဘၣ်စံးဘျုးယွၤ ဒ်သိးဒီးလၢပှၤအံၣ်စရ့လးဖိ ခီပီၣ်လဲၣ်အဂီၢ် လၢမဲာ်ညါန့ၣ်ပီၣ်လဲၣ် လၢလီၢ်ခံန့ၣ်ဒုၣ်ဒါ တုၤလၢခီဖျိဒီးစံးဘျုးယွၤလီၤ. အဃိန့ၣ် ဒ်သိးဒီးလၢအမဲရကၤ ဖဲ 1893 နံၣ်န့ၣ် အမရၤလၢဟ့ၣ်လီၤတၢ်ဂ့ၢ်လၢ ပကဘၣ်မၤတၢ်စံးဘျုးစံးဖှိၣ်ယွၤ အအံၤဒ်အလီၢ်လီၤ. ကစၢ်ယွၤဆှၢပှၤ, ကစၢ်ယွၤမၤစၢၤပှၤ, အိၣ်စးထီၣ်ဖဲအဝဲ ရၤလီၤက့ၤတၢ်ကစီၣ် ပှၤမၤက့ၤတၢ်စံးဘျုးယွၤ တနံၤဘၣ်တနံၤ တနံၤဘၣ်တနံၤလၢဆၢကတီၢ်န့ၣ် အဝဲမ့ၢ်တၢ်ဘျုးတၢ်ဖှိၣ်လၢပသမၢလီၤဘၣ်. အဃိန့ၣ် တၢ်စံးဘျုးစံးဖှိၣ်ယွၤလၢဆၢကတီၢ်ခဲအံၤန့ၣ် မ့ၢ်တၢ်လၢအလီၢ်အိၣ်လီၤ. မ့ၢ်တၢ်မ့ၢ်တၢ်တီစ့ၢ်ကီးလီၤ. တၢ်ခံမံၤတမံၤလၢပမၤ Jubilee လီၤန့ၣ်မ့ၢ်ဒၣ်လၢ တၢ်အိၣ်ဖှိၣ်န့ၣ် တၢ်မူထီၣ်ဂဲၤထီၣ်ကအိၣ်ထီၣ်အါထီၣ်, တၢ်အိၣ်ဖှိၣ်ကစီၣ်မစီၣ်နၤလၢတၢ်ကီတၢ်ခဲ ဘၣ်မနုၤအဃိလဲၣ်န့ၣ် တၢ်အိၣ်ဖှိၣ်စ့ၢ်ကီးအိၣ်ဒီးတၢ်ကီတၢ်ခဲအါမး, ပမ့ၢ်ကွၢ်က့ၤလၢ တၢ်အိၣ်ဖှိၣ်ဖိန့ၣ် တၢ်ကီတၢ်ခဲအိၣ်, တၢ်ကီတၢ်ခဲအိၣ်တဘျီတၢ်ထံၣ်တၢ်ဆိကမိၣ်တၢ်ဘၣ်သ့ၣ်တဖၣ်တလီၤမုာ်ဘၣ်. ယရူၤၡလ့ၣ်တၢ်အိၣ်ဖှိၣ်စ့ၢ်ကီးအိၣ်ဒီးတၢ်ကီတၢ်ခဲ, ခီဖျိလၢတၢ်အိၣ်မူတၢ်ဘၣ်မုာ်ဝဲဒၣ်လၢပှၤဟီၣ်ခိၣ်ဖိအတၢ်မူဝဲအပတီၢ်, အဃိန့ၣ် အဝဲသ့ၣ်တဖၣ်ဃုထၢကွံာ် တၢ်အိၣ်ဖှိၣ်သးပှၢ်နွံဂၤ လၢကရဲၣ်ကျဲၤက့ၤတၢ်အိၣ်ဖှိၣ်တၢ်ဖံးတၢ်မၤလၢတၢ်ဘၣ်ဘျီးလၢအဂီၢ်လီၤ. အဃိန့ၣ်လၢခံဒီးအဝဲသ့ၣ်တဖၣ်ရဲၣ်ကျဲၤက့ၤဒီး တၢ်ခဲလၢာ်ကဆ့ဘၣ်ဘျီးဘၣ်တၢ်လီၤ. အဝဲန့ၣ်မ့ၢ် ပှၤလၢထံၣ် သ့ၣ်ညါမၤထွဲတဖၣ်န့ၣ် တၢ်လၢပှၤထၢသီခံန့ၣ်မ့ၢ်တၢ်စ့ၢ်ကီးလီၤ. အဃိန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ဖဲလံာ်မၤတၢ်အဆၢဒိၣ် 4 စီၤယိၤစ့ၣ် အဝဲ မၤတၢ်မနုၤလဲၣ်, ထူအီၣ်စံၣ် တၢ်သူတၢ်သၣ် တၢ်ဖိတၢ်လံၤလၢန့ၣ် ဟဲဟ့ၣ်လီၤဝဲလၢစီၤပ့းတရူး, ဒီးစီၤပ့းတရူးသးခုတူၢ်လိာ်အီၤ ဒီးဆီတလဲမံၤက့ၤလၢစီၤဘၤနၤဘး. အဃိန့ၣ် အဝဲဒုးသ့ၣ်နီၣ်လၢတၢ်မူတၢ်လၢခီဖျိတဖၣ် ပှၤလၢထံၣ်တၢ်လုၢ်တဖၣ်န့ၣ် တအိၣ်ခိးတဘၣ်. ဒုးသ့ၣ်နီၣ်ထီၣ်က့ၤလၢ ပှၤတဂၤ အဝဲဟဲဘါယွၤလၢသရိာ်ပူၤ, ဟဲဘါယွၤလၢသရိာ်ပူၤဒီး အဝဲလဲၤဆူကသံၣ်သရၣ်အိၣ်တဲ, ကသံၣ်သရၣ်ဧၢ, ထုးလီၤဒ်ယမဲာ်ချံ, ယအဲၣ်ဒိးဆါယမဲာ်ချံ. ကသံၣ်သရၣ်တဲအီၤဒ်အံၤ, နအိၣ်န့ၣ်ထုးလီၤ ဃ့ထုးလီၤမဲာ်ချံတၢ်ဂ့ၢ်မနုၤလဲၣ်, မ့ၢ်နကမၢ်အိၣ်ဃီဧါ, ယကမၢ်တအိၣ်ဘၣ်. မ့မ့ၢ်တခီ နအဲၣ်ဒိးလဲၤကူၣ်လဲၤကၤဃီဧါ, တမ့ၢ်ဘၣ်. မ့မ့ၢ်တခီ နအဲၣ်ဒိးဒိးကါပတီၢ်ထီ, တမ့ၢ်ဘၣ်. ဘၣ်မနုၤလဲၣ်, နသးတဲ ယလဲၤဘါယွၤလၢသရိာ်ပူၤန့ၣ် ယထံၣ်တၢ်လီၤပျံၤလီၤဖိ, သရိာ်န့ၣ်အခိၣ်ဒုးလီၤပှီၢ်လီၤစီ, ယအဲၣ်ဒိးဘှီထီၣ်ယစ့တအိၣ်ဘၣ်, ယအဲၣ်ဒိးဘှီထီၣ်, ဝံသးစူၤထုးလီၤယမဲာ်ချံ ယဆါ, မ့ၢ်န့ၣ်န့ၣ် ယကဘှီက့ၤသရိာ်. ကသံၣ်သရၣ်တဲအီၤ, ယမၤတသ့ဘၣ်, ယတမၤစ့ၢ်ကီး နတၢ်ဝဲန့ၣ်တဘၣ်. ပှၤဟဲထုးလီၤပှၤမဲာ်ချံကဆါဝဲအံၤ ယတမၤတသ့ဘၣ်. သ့တမံၤ, ယကရၤလီၤနတၢ်ကစီၣ်, ယကရၤတၢ်ကစီၣ်လၢတၢ်အိၣ်ဖှိၣ်ဖိ, စးထီၣ်မုၢ်တနံၤလၢ ကသံၣ်သရၣ်ရၤလီၤတၢ်ကစီၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်ဖုးသံနီၣ်ထီၣ်က့ၤ, ဖုးသံနီၣ်ထီၣ်တဘျီဃီဒီး ဟဲဟ့ၣ်တၢ်မနုၤ, ပှၤတဂၤတထုးလီၤဘၣ်မဲာ်ချံဘၣ်. အခီပညီန့ၣ်ပာ်ဘၣ်လၢ တၢ်လၢတၢ်မၤ Jubilee န့ၣ် ထိၣ်ဟူးထိၣ်ဂဲၤပှၤအါဂၤအသး, ပှၤတဂၤတဂၤတသ့ဒီး ပှၤလၢတၢ်ထိၣ်တၢ်ထံၣ်အီၤဝဲတၢ်လိၣ်လၢတၢ်ဘိၣ်တၢ်ပတၢ်မၤန့ၣ်, တၢ်ထိၣ်တၢ်ဒီးကမၤလၤကပီၤကစၢ်န့ၣ် အဝဲကျဲးစၢးဝဲ မ့ၢ်လၢတၢ်တိာ်ဒီးလၢတၢ်ပှဲၤထီၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. ဒ်န့ၣ်အသိး တၢ်လၢတၢ်မၤနံၤယူၢ်တဘျီညါန့ၣ် မ့ၢ်ဒၣ်ပတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ် ကဂ့ၤထီၣ် ကဆူၣ်ထီၣ် ကဂဲၤထီၣ်ကျၢၤထီၣ်လီၤ. အဃိန့ၣ် ယရူၤၡလ့ၣ်အတၢ်အိၣ်ဖှိၣ် ပှၤလၢဟ့ၣ်လီၤတ့ၢ်လံသး, ပှၤလၢမၤယွၤအတၢ်မၤတဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အိၣ်မူကီၢ်ခဲလၢရိမ့ၤအစိၤ, ဘၣ်တၢ်မၤကီမၤခဲ, ဘၣ်တၢ်မၤသံမၤပှၢ်အီၤ, ဘၣ်တၢ်မၤတရီတပါအီၤ အိၣ်အါမးလီၤ. လၢကျါန့ၣ် ဟိၣ်မၤယၢၢ် မ့ၢ်ပှၤတဂၤလၢပှၤမၤလီၤဖျုးစုခီၣ် လၢနာ်ယွၤအဃိလီၤ. သနာ်က့ဒီးအတၢ်စူၢ်တၢ်နာ်န့ၣ်ဂၢၢ်ကျၢၤ, ခီဖျိလၢတၢ်စူၢ်တၢ်နာ်ဂၢၢ်ကျၢၤအဃိန့ၣ် ကဲထီၣ်က့ၤတၢ်ဝံသး, ကဲထီၣ်က့ၤတၢ်မၤစၢၤ လၢဒုးသ့ၣ်နီၣ်က့ၤအီၤလၢ ပတၢ်သးတီ ပတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ် ကမ့ၢ်တၢ်ဂ့ၢ်တၢ်ကျိၤ. အဃိန့ၣ် ကစၢ်ယွၤန့ၣ်ဂ့ၤလၢနဂီၢ်လၢယဂီၢ်, လၢပတၢ်အိၣ်မူအပူၤ, လၢအဝဲဒုးသ့ၣ်နီၣ်ဝဲလၢ တၢ်လၢကစၢ်ယွၤမၤပှၤ ဒ်တၢ်ကတိၤတၢ် မ်ပှၤစံးထီၣ်ပတြၢၤလၢအဘျုးအဖှိၣ်အဃိ, ဒီးတၢ်မၤလီၤလးလၢပှၤကညီဖိအဂီၢ်အဃိ, ဒီးပဘၣ်တဲ, ပဘၣ်ဒုးသ့ၣ်ညါ, ပဘၣ်ရၤလီၤ တၢ်လၢပထံၣ်, တၢ်လၢပနၢ်ဟူ, တၢ်လၢပသ့ၣ်ညါ ပမ့ၢ်တဲန့ၣ် ပှၤတနၢ်ဟူဘၣ်. အဃိန့ၣ် လံာ်စီဆှံတဲ, ပမ့ၢ်တတဲတၢ်ဂ့ၢ်တဘိဘၣ်, ပှၤကနၣ်ဂ့ၤတကနၣ်အံၤတဲ. အဃိန့ၣ် ပစံးဘျုးကစၢ်လၢတဂီၤညါန့ၣ် ပစံးထီၣ်ရၤလီၤဘၣ်ကစၢ်ယွၤ တၢ်မ့ၢ်တၢ်တီ လၢပလဲၤခီဖျိပထံၣ်ဘၣ် ပသ့ၣ်ညါဘၣ် ပလၢၤဘၣ် လၢအါန့ၢ်အလီၢ်လီၤ. ဒုးသ့ၣ်နီၣ်ထီၣ်က့ၤယၤဒ်ပှၤမၤတၢ်သးခုကစီၣ်တဂၤအသိး, ဖဲယလဲၤထီၣ်လၢနၤကၤကီၢ် တၢ်လဲၤခီဖျိနီၢ်နီၢ်, ယလဲၤဒီး ယထံၣ်တၢ်မနုၤလဲၣ်န့ၣ်, ခ့ပှ့ၤတဒုန့ၣ်ဟဲလီၤလၢကစၢၢ်ကပၤ, ပတဒါလီၤအခံ ဒီးအမဲာ်န့ၣ်ဝံၤဝီၤဝဲယဲ, ပှၤတဲဝဲမံဝံၤဝဲန့ၣ် ကပှီၤနၤလီၤ. ယၤအံၤ ယတပျံၤအီၤ, ယတပျံၤ, ယၤအံၤတပျံၤ, ယဃါ hey hey, အဝဲမၤတဃ့ hey hey, အဝဲမၤဝံၤဝီၤဒိၣ်အမဲာ်, ဟဲလီၤတၢ်ဒ်န့ၣ် လၢနစုတၢ်မနုၤလဲၣ်, ယလဲၤစိာ်ဆၢမ့ၢ်ဝံၤ အဝဲဃ့ၢ်, ယအူထွဲခံဘီသီ, တၢ်လၢယတဲန့ၣ် ကစၢ်ယွၤဟ့ၣ်လီၤပသးသုတမး ပသးဘၣ်ဒီးတၢ်စိတၢ်ကမီၤ, ကစၢ်ယွၤဟ့ၣ်ပှၤ, အဃိန့ၣ် ပအိၣ်လၢဒဲကဝီၤပူၤန့ၣ် တလိၣ်ပျံၤတၢ်ဘၣ်. အိၣ်ဒီးပတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. မၤကစၢ်ယွၤအတၢ်မၤလၢတၢ်သိၣ်တၢ်သီ, မၤယွၤအတၢ်မၤလၢတၢ်သူၣ်ခုသးခု, နီၢ်နစံးဘျုး နီၢ်နစံးဘျုး နီၢ်တလၢာ်ဘၣ်, နီၢ်နဂုာ်ကစီၣ် နီၢ်ကဒုန့ၣ် နီၢ်ပာ်န့ၣ်ဘၣ် နီၢ်တဘျဲဘၣ်. ဒုးသ့ၣ်နီၣ်ထီၣ်က့ၤ ယွၤပှၤမုၣ်ပှၤကညီ, ကစၢ်ယွၤကတဲာ်ကတီၤစီၣ်နီၤခိၣ်လၢပှၤမုၣ်ကညီန့ၣ်ဘၣ်ကသ့ဧါ. ကစၢ်ယွၤကတဲာ်ကတီၤသ့သ့အီၣ်အနံၣ်လါတစှၤလီၤ. ယဲယအီၣ်အနံၣ်လါတစှၤလီၤ, ခဲမးယအီၣ်မ့ၢ်တကဲသိး, ယအီၣ်တနံၤတလီၤခဲ, ယဘၣ်အီၣ်ဆှီၣ်, ယအီၣ်မးတကဲလီၤ. အဃိန့ၣ်တၢ်လၢကစၢ်ယွၤအဘျုးပဘၣ်ပှၤ, အဃိန့ၣ်ယွၤန့ၣ်ဂ့ၤဝဲလၢနဂီၢ် လၢယဂီၢ် လၢပဝဲကိးဂၤဒဲးလီၤ. ပကထံၣ်ယွၤအတၢ်မၤဂ့ၤ, သုတထံၣ်ထဲတၢ်ခံးက့ၤ, တၢ်လၢအဂ့ၤအိၣ်ဒီဒူၣ်, တၢ်လၢအခဲအိၣ်အါမး, မ်ယွၤလၢအမူဝဲ လၢပမၤတၢ်မံကဘၣ်တၢ်စံးတက့ၢ်. မ်ယွၤဆိၣ်ဂ့ၤဘျုးထါဆိၣ်ဂ့ၤပှၤကိးလၢတက့ၢ်. တၢ်ဘျုးလီၤ. ပစံးဘျုးက့ၤကစၢ်ယွၤလၢတဂီၤညါအံၤ လၢအကလုၢ်ကထါကတိၤဒီးပှၤန့ၣ်လီၤ. ခဲအံၤ ပကနၢ်ဟူဘၣ် quartet တယုၢ် လၢအမ့ၢ်ဒၣ် Karenni Brothers.